အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, တနံၤညါအံၤန့ၣ် လါမ့ၤထီၣ်ဝဲဒၣ် 5 သီ 2022 မ့ၢ်ဝဲဒၣ် Thursday မုၢ်လ့အိၣ်ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးခဲအံၤန့ၣ် နီၢ်မုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်ဘၣ်ဃးဝဲဒၣ်ဒီး ကလံၤထံးခိရံယါအထံကီၢ် South Korea ဒၣ်ဝဲန့ၣ် ဟ့ၣ်လၤဟ့ၣ်ကပီၤဝဲဒၣ် သရၣ်မုၣ် Cynthia Maung လၢအမ့ၢ်ဝဲဒၣ် Gwangju Prize for Human Rights winner ဒီး Gwangju Prize ဝဲန့ၣ် မ့ၢ်ဝဲဒၣ်တၢ်မၤလၤကပီၤဝဲဒၣ်ပှၤလၢအဟူးဂဲၤဝဲဒၣ်လၢဟီၣ်ခိၣ်ဖိတၢ်ခွဲးတၢ်ယာ်အဂီၢ်, ဒီးတနံၤညါအံၤန့ၣ် လၢလါမ့ၤထီၣ်ဝဲဒၣ် 3 သီ 2022 ဖဲန့ၣ်န့ၣ် အဝဲသ့ၣ်ဘိးဘၣ်သ့ၣ်ညါလီၤဝဲဒၣ်လၢတၢ်လၤကပီၤဝဲအံၤန့ၣ် ကဟ့ၣ်လီၤဝဲဒၣ်ဆူသရၣ်မုၣ် Cynthia Maung န့ၣ်လီၤ. ဒီးပပာ်ကဖၢလၢပသးဒိၣ်မးလၢ ပအိၣ်ဝဲဒၣ်ဒီးသရၣ်မုၣ် Cynthia Maung လၢအဆၢထၢၣ်ဝဲဒၣ် လၢတၢ်အိၣ်ဆူၣ်အိၣ်ချ့တပၤ ကျၢၤမူဆူလၢအနံၣ်သ့ၣ်တဖၣ်နံၣ်တပူၤ, ဒီးပမ့ၢ်ကွၢ်န့ၣ် လၢပှၤကညီကလုာ်အကျါန့ၣ် ပှၤလၢအဖျိဆိလၢဟီၣ်ခိၣ်ဒီဘ့ၣ်န့ၣ်အိၣ်စှၤ လၢအကျါန့ၣ် သရၣ်မုၣ် Cynthia Maung န့ၣ် မ့ၢ်ဒၣ်ပှၤတဂၤလၢအမံၤဟူသၣ်ဖျါဝဲဒၣ်လၢ international community အကျါန့ၣ် ပတဲဝဲဒၣ်သ့န့ၣ်လီၤ. ဒီး 2022 Gwangju Prize for the Human Rights Selection Committee ဒၣ်ဝဲန့ၣ် အဝဲသ့ၣ်ဃုထၢထီၣ်ဝဲဒၣ် Cynthia Maung လၢ refugee from Myanmar ပှၤဘၣ်ကီဘၣ်ခဲလၢကီၢ်ပယီၤဒၣ်ဝဲ လၢအမ့ၢ်ဝဲဒၣ်ပှၤလၢအဒုးအိၣ်ထီၣ်ဝဲဒၣ် Method Clinic, founder of Method Clinic လၢအအိၣ်ဝဲဒၣ်လၢ ဘၣ်ကီဘၣ်ခဲဒဲကဝီၤ ကီၢ်ပယီၤဒီးယိၤကီၢ်ဆၢဖဲန့ၣ်, ဒီး 2022 တၢ်လၤကပီၤဝဲအံၤန့ၣ် ဘၣ်တၢ်ဟ့ၣ်လၤဟ့ၣ်ကပီၤဝဲဒၣ်လၢအီၤန့ၣ်လီၤ. ဒီးဖဲအံၤန့ၣ် အဝဲန့ၣ် committee လၢအဃုထၢထီၣ်ဝဲဒၣ် သရၣ်မုၣ် Cynthia Maung တဖုအံၤ အဝဲသ့ၣ်အ page န့ၣ် ကွဲး ဟ့ၣ်လၤဟ့ၣ်ကပီၤဝဲဒၣ်သရၣ်မုၣ် Cynthia Maung ဒီးဖဲအံၤန့ၣ် တဲဝဲဒၣ် သရၣ်မုၣ် Cynthia Maung ဒၣ်ဝဲန့ၣ် လၢဃိးလွံၢ်ဖျၢၣ်တၢ်ကဲထီၣ်သးဖဲန့ၣ်လံၤလံၤန့ၣ် အဝဲဒၣ်ဝဲန့ၣ် မ့ၢ်ပှၤတဂၤလၢအပၣ်ဃုာ်ဝဲဒၣ်လၢထီဒါဝဲဒၣ်ပယီၤသုးမီၤစိရိၤ လၢအဟူးဂဲၤဒၣ်လၢ democracy အဂီၢ်, ဒီးလၢ 1988 ဖဲန့ၣ် အဝဲဒၣ်ဝဲန့ၣ် ဟဲသုးအသးလၢ ဟဲဃ့ၢ်ထီၣ်ဝဲဒၣ်လၢယိၤကီၢ်ဒီးကီၢ်ပယီၤကီၢ်ဆၢဖဲန့ၣ် လၢမဲဆီးဖဲန့ၣ် လၢကဃ့ၢ်ပူၤဖျဲးထီၣ်ဝဲဒၣ်လၢကီၢ်ပယီၤသုးမီၤစိရိၤအဖီလာ်န့ၣ်လီၤ. ဒီးလၢ 1989 ဖဲန့ၣ်န့ၣ် သရၣ်မုၣ် Cynthia Maung ဒၣ်ဝဲန့ၣ် ဒုးအိၣ်ထီၣ်ဝဲဒၣ် မဲဆီး ကသံၣ်ဒၢ ဖဲန့ၣ်န့ၣ် ဘၣ်တၢ်သ့ၣ်ညါဒ်အမ့ၢ်ဝဲဒၣ် ကၠိဖိတၢ်ဆါဟံၣ်နီၤ Student Hospital လၢအိၣ်ဝဲဒၣ်လၢမဲဆီးလီၢ်ကဝီၤဖဲန့ၣ်, ဒီးအဝဲဒၣ်ဝဲန့ၣ် ဟ့ၣ်ဝဲဒၣ်ကသံၣ်ကသီ တၢ်အံးထွဲကွၢ်ထွဲတၢ်ကဟုကယာ်ဆူပှၤကီၢ်ပယီၤဘၣ်ကီဘၣ်ခဲဖိသ့ၣ်တဖၣ် လၢဟဲဃ့ၢ်ထီၣ်ဝဲဒၣ်လၢကီၢ်ဆၢဖဲန့ၣ် ခီဖျိလၢပယီၤသုးမီၤစိရိၤအတၢ်မၤအၢမၤနးအဃိန့ၣ်လီၤ. ဒီးလၢသရၣ်မုၣ် Cynthia Maung ဝဲအံၤ အဘျုးအဖှိၣ်အဃိန့ၣ် မဲဆီး တၢ်ဆါဟံၣ်ဒၢကသံၣ်ဒၢဝဲအံၤန့ၣ် ကဲထီၣ်ဝဲဒၣ်တၢ်ကဒုလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်, ဒီးဟ့ၣ်ဝဲဒၣ် service သ့ၣ်တဖၣ်အါမး လၢပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မၤအၢမၤနးသ့ၣ်တဖၣ်အဂီၢ်န့ၣ်လီၤ. တကးဒံးဘၣ် သရၣ်မုၣ် Cynthia Maung န့ၣ် အဝဲကျဲးစၢးယူာ်ထီၣ်ဝဲဒၣ် ဃုအါထီၣ်ဝဲဒၣ်တၢ်မၤစၢၤနီၤ strengthen ဝဲဒၣ် partnership မၤသကိးဝဲဒၣ်တၢ်ဒီး international community လၢကပာ်ဖျါထီၣ်ဝဲဒၣ် social ဒီး educational issues သ့ၣ်တဖၣ်လၢကီၢ်ပယီၤ, ဒီးပာ်ဃုာ်စ့ၢ်ကီးဝဲဒၣ်လၢ medical support လၢထံဆၢကီၢ်ဆၢဖဲန့ၣ်, ဒီးအဝဲဒၣ်ဝဲန့ၣ် ပမ့ၢ်ဘၣ်တဲန့ၣ် ဃုဝဲဒၣ်တၢ်မၤစၢၤလၢထံဒိၣ်ကီၢ်လဲၢ်သ့ၣ်တဖၣ် international community ဒီးမၤသကိးဝဲဒၣ်တၢ်လၢကီၢ်ပယီၤခါဆူညါအဂီၢ်န့ၣ်လီၤ. ဒီးလၢအဝဲတၢ်မၤအဃိန့ၣ် မဲဆီးတၢ်ဆါဟံၣ်ဒၢဝဲအံၤန့ၣ် အိၣ်ဝဲဒၣ်ဒီး activities တၢ်ဟူးတၢ်ဂဲၤသ့ၣ်တဖၣ်, ဒီးသရၣ်မုၣ် Cynthia Maung ဝဲအံၤန့ၣ် အဝဲအိၣ်ဝဲဒၣ်ဒီးတၢ်ပညိၣ်လၢကဒုးအိၣ်ထီၣ်ဝဲဒၣ် sustainable community စံးတၢ်န့ၣ် တၢ်မၤစၢၤန့ၣ် ကမ့ၢ်ဝဲဒၣ်တၢ်လၢအလဲၤတရံးသးလၢခါဆူညါအဂီၢ်ကသ့နီၤ, သုတမ့ၢ်ထဲမၤဝံၤဒီးတဘျီဒ်န့ၣ်ဘၣ်, ခါဆူညါစ့ၢ်ကီးန့ၣ် လဲၤတရံးသးကသ့, ဟ့ၣ်ဝဲဒၣ်တၢ်ကအံးထွဲကွၢ်ထွဲကဟုကယာ်လၢကသံၣ်ကသီပာ်ကသ့အဂီၢ်န့ၣ် အဝဲကျဲးစၢးဝဲဒၣ်သပှၢ်ပှၢ်လၢတၢ်အိၣ်သးလၢအကဒံကဒါဒ်အံၤအပူၤဒၣ်လဲာ်, ဒီးအဝဲအတၢ်ကျဲးစၢးလၢဘၣ်ဃးဝဲဒၣ်လၢ humanitarian work လၢ refugee အဂီၢ်အံၤန့ၣ် မၤပူၤဖျဲးဝဲဒၣ်သးသမူအါဖျၢၣ်ဒီးကဲထီၣ်ဝဲဒၣ်တၢ်မုၢ်လၢ်လၢကီၢ်ပယီၤခါဆူညါန့ၣ်လီၤ. ဒီး 2022 Gwangju Prize for Human Rights Selection Committee တဝဲန့ၣ် အဝဲသ့ၣ်အဲၣ်ဒိး ဟ့ၣ်လၤဟ့ၣ်ကပီၤဝဲဒၣ် သရၣ်မုၣ် Cynthia Maung အတၢ်ဟူးတၢ်ဂဲၤဝဲအံၤ, ဒီးအတၢ်ဂဲၤလိာ်ဝဲအံၤလၢ ဒီးပာ်ဃုာ်စ့ၢ်ကီးဝဲဒၣ် မဲဆီး clinic လၢအဝဲဒုးအိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲတဝဲန့ၣ် ဘၣ်လဲၤခီဖျိဝဲဒၣ် financial and institutional difficulty နီၤ ကျိၣ်စ့ဂ့ၢ်ဝီ တၢ်ကီတၢ်ခဲမ့ၢ်ဂ့ၤ, ဒီးအဝဲန့ၣ် ပကတဲတၢ်လၢတၢ်ကီတၢ်ခဲဘၣ်ဃးဝဲဒၣ်လၢတၢ်သူၣ် သရၣ်မုၣ် Cynthia Maung အတၢ်ဂဲၤလိာ်ဝဲအံၤန့ၣ် ကဲဘျုးဝဲဒၣ်လၢ ပှၤဘၣ်ကီဘၣ်ခဲလၢအဂၤလၢအကထိသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဂဲၤလိာ်လၢတၢ်ထီဒါဝဲဒၣ်ပယီၤသုးမီၤစိရိၤဝဲအံၤန့ၣ် မ့ၢ်စ့ၢ်ကီးတၢ်လၢအရ့ဒိၣ်ဝဲဒၣ်လၢ တၢ်ကလဲၤခီဖျိဝဲဒၣ်တၢ်ကီတၢ်ခဲဒ်သ့ၣ်တဖၣ်လၢပှၤကမျၢၢ်ဘၣ်ကွၢ်ဆၢၣ်မဲာ်ဝဲဒၣ်, ဒီးသရၣ်မုၣ် Cynthia Maung န့ၣ် မ့ၢ်ဝဲဒၣ်ပှၤတဂၤလၢအဂဲၤလိာ်ဝဲဒၣ်လၢနံၣ်သ့ၣ်တဖၣ်အပူၤ လၢမၤစၢၤကဟုကယာ်အံးထွဲကွၢ်ထွဲဝဲဒၣ် ဒီးဒုးလဲၤတရံးဝဲဒၣ်တၢ်မၤစၢၤလၢအမ့ၢ်ဝဲဒၣ်ဆူၣ်ချ့ဂ့ၢ်ဝီတပၤအံၤန့ၣ်လီၤ. ဒီးလၢ 2022 Quantum Prize Human Rights Selection Committee ဝဲအံၤန့ၣ် အဝဲသ့ၣ်အဲၣ်ဒိး ပာ်လၤပာ်ကပီၤဝဲဒၣ် အဲၣ်ဒိးပာ်ပနီၣ်ဝဲဒၣ် သရၣ်မုၣ် Cynthia Maung အတၢ်ဟူးတၢ်ဂဲၤသ့ၣ်တဖၣ် လၢအမ့ၢ်ဝဲဒၣ် May 18 Spirit နီၤ, အဝဲန့ၣ် လါမ့ၤ 18 သီနီၤ, တၢ်သူၣ်ခီၣ်ပာ်သးနီၤ, အဝဲအဲၣ်ဒိးပာ်ပနီၣ်ဝဲဒၣ်သရၣ်မုၣ် Cynthia Maung အတၢ်မၤဂ့ၤဝဲအံၤ, ဒီး committee တဝဲန့ၣ် ပာ်လုၢ်ပာ်ပှ့ၤဝဲဒၣ်သရၣ်မုၣ် Cynthia Maung အတၢ်ဟ့ၣ်လီၤသး အတၢ်ပာ်သးကျၢၤမူဆူ လၢတၢ်ဟူးဂဲၤဝဲဒၣ်လၢ pro democracy ဒီး human right movement, humanitarian practice ဒီးတၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်ဝဲဒၣ်အကလုာ်ကလုာ်ဒၣ်လဲာ်န့ၣ် အဝဲလဲၤခီဖျိဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤ ဒီးကျဲးစၢးမၤဝဲဒၣ် တၢ်မၤစၢၤဝဲဒၣ်ပှၤကမျၢၢ်လၢဆူၣ်ချ့တပၤအံၤ တကးဒံးဘၣ်န့ၣ် လၢတၢ်လိၣ်အဂၤသ့ၣ်တဖၣ်အကလုာ်ကလုာ်န့ၣ်လီၤ. ဒီး 2022 Quantum Prize for Human Rights Selection Committee နာ်ဝဲဒၣ်လၢ အဝဲသ့ၣ်အတၢ်ဟ့ၣ်လၤဟ့ၣ်ကပီၤဝဲန့ၣ် ကဒုးဆူၣ်ထီၣ်ဝဲဒၣ် သရၣ်မုၣ် Cynthia Maung အသး ဒီးကကဲထီၣ်စ့ၢ်ကီးဝဲဒၣ် တၢ်သးသဟီၣ်ဒီးတၢ်မၤစၢၤလၢ သရၣ်မုၣ် Cynthia Maung ဒီးတၢ်ဆါဟံၣ်ဆါဒၢမ့ၢ်ဂ့ၤ တၢ်လၢအဖံးဝဲမၤဝဲသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်လၤကပီၤတခါလၢသရၣ်မုၣ် Cynthia Maung အဂီၢ် ဒီးပစံးဘျုးဘၣ်အီၤဒိၣ်မး, ဒီးယအဲၣ်ဒိးတဲစ့ၢ်ကီးဝဲဒၣ် Happy Mother Day ဆူသရၣ်မုၣ် Cynthia Maung အအိၣ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.